တဲတခါပှၤကိးကဲလဲၣ်, ပှၤကိးကဲလဲၣ်. ဝဲသးဒိၣ်, ဝဲသးမ့ၢ်ဝဲ, ဝဲလၢသး, တဲဘူးရဲပှၢ်ဖျိလၢဝဲန့ၣ်, န့ၣ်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  အီၣ်သရၣ်, တနးတနး, ကၠီခု, လၢပာ်မၤဘျီလၢမုၢ်, ယတၢ်ခံးလီၤလၢမုၢ်ယတၢ် မၤပှၤလၢ အသိမၤပံၣ်ဘၣ်ယၤ, ယသးတူၢ်လီၤနီၤ. နမ်ကံၣ်မးဝဲ, ပှၤဝံၣ်တကွၢ်, ဖဲဒိၣ်ကူထဲတဘၣ်လၢၤဒၣ်, အထံဝံၤဒီးလၢ, ဝဲခိးခုၣ်လီၤက့ၤအီၣ်လဲၤလိၤလီၤ, ပတုာ်န့ၢ်လီၤဘၣ်တဲဒၣ်, တခါ, နအီၣ်သးမံကလဲၤအီၣ်တခါသ့ ပှၤနအီၣ်ဘၣ်ဟဲထံၣ်လၢ ကျဲကပၤလၢဘၣ်အီၣ်, နမ်စူပ်နီၤ, နမ်ကံၣ်, ပကိးယဲလဲၣ်, ဝဲသးဒိၣ်ဆိ, မ့ၢ်ထံၣ်လၢတၢ်မူပူၤလဲၣ် ဖျၢၣ်အလိၣ်ဒိလံလဲၣ်, အလိၣ်ဆံးလီၤလဲၣ်, တၢ်ဘၣ်မူယါ, တၢ်ဘၣ်မူယါန့ၣ်လီၤ, ပှၤထံၣ်ဘၣ်လၢတၢ်ဘၣ်မူတဲဘၣ်တဲလၢအီၣ်ဖးဒိၣ်, ဘၣ်လံဝဲလဲၣ် ခီမသူလၢ, နကဘီၣ်ထီၣ်, ပလိာ်ပှၤလၢဘီၣ်ပျံၣ်ဒီး, အမဆူၣ်, အတၢ်ခံဝံၣ်ကနၤ အီၣ်ကသါယီၤလီၤ, အီၣ်